မုၢ်တဟါညါအံၤ စံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မး လၢအဟ့ၣ်ဝဲဒၣ်အဖိမုၣ်ဖိခွါ ဖိလံၤပျဲၢ်ဘီၣ်သ့ၣ်တဖၣ်လၢတၢ်ခွဲးဂ့ၤယာ်ဘၣ်တၢ်ဆၢကတီၢ်လၢအဂ့ၤ လၢပကဟဲဒီးဘူၣ်ထီၣ်ဘါထီၣ်ဘၣ် ကစၢ်သးဘိဒီး တကးဒံးဘၣ်ဟ့ၣ်ပဝဲသ့ၣ်တဖၣ်ကိးဂၤဒဲးလၢ တၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢအကြၢးဒီးပှၤတဂၤစုာ်စုာ်အဃိဒီး စံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မး, ဒီးအဒိၣ်အါယစံးဘျုးဘၣ် ဖိဒိၣ်မုၣ် ဒီးယစံးဘျုးဘၣ် သရၣ်သမါပဝဲကိးဒံနီၢ်ဂၤဒဲးလၢ သုဟ့ၣ်ယၤတၢ်ဆၢကတီၢ်လၢဟးဒီးဆၢကတီၢ်နၣ်ရံၣ်ဝဲလီၤ. ဒီး အဆိကတၢၢ်န့ၣ် ယဃ့ဝံသးစူၤဘၣ် ဒီပုၢ်ဒီဝဲၢ်သ့ၣ်တဖၣ်လၢယၤန့ၣ် ယမ့ၢ်တၢ်စံးတၢ်ကတိၤန့ၣ် ယမ့ၢ်တဲန့ၣ် အဝဲလဲၤခိၣ်ထံခိၣ်လာ်လီၤ. တၢ်လၢယတအဲၣ်ဒိး ယဆိကမိၣ်တမံၤ ယထးခိၣ်ဆူၣ်န့ၣ် အဝဲဟဲသီၣ်ဟီတမံၤလီၤ ယသးပ့ၤနီၣ်တၢ်ဆူၣ်အဃိဒီး ယဃ့ဝံသးစူၤဆိပာ်စၢၤ ဒီပုၢ်ဒီဝဲၢ်သ့ၣ်တဖၣ်လၢ ယတၢ်ကမူၤကမၣ်သ့ၣ်တဖၣ်ကအိၣ်ထီၣ်ဝဲဒီး ကကွၢ်ကွၢ်ဘၣ်ယတၢ်ဂံၢ်စၢ်သ့ၣ်တဖၣ်, ဒီးယတဲလၢ တၢ်လၢယၤတဂၤအံၤမ့ၢ်လၢ ယနံၤဘၣ်ဖးလဲၢ် ယမိၢ် ယတပာ်ဒူပာ်ကဲယမိၢ်ဘၣ်လၢညါအဃိန့ၣ် အကဲဝဲဒၣ် ယတူၢ်ဘၣ်က့ၤတၢ်ပှၤတဲ တၢ်လၢပှၤမိၢ်အပၢ်န့ၣ် ပမၤမ့ၢ်တလိၤဘၣ်န့ၣ် ပတူၢ်ဘၣ်ကရဲမး. အဃိန့ၣ် ယၤန့ၣ် လၢယဖိသၣ်လံၤလံၤဟါန့ၣ် ယမိၢ်န့ၣ် မ့ၢ်တဲတၢ်မ့ၢ်ကမၣ်န့ၣ် ယနံၤတထံၣ်န့ၣ် ယအိၣ်တသ့လၢၤဘၣ်. ယနံၤ ယမ့ၢ်နံၤ တမ့ၢ်လၢယဖိသၣ်လံၤလံၤဘၣ် ယကဲဝဲဒၣ် ယသးပှၢ်ထီၣ်လံ ယအိၣ်နံၣ် 30 ဘျဲၣ်လံ ယဖိအိၣ်လွံၢ်ဂၤလံန့ၣ် အဝဲ ယသ့ၣ်နီၣ်တဘျီယမိၢ်န့ၣ် အဝဲဟဲအိၣ်ဒီးယၤလၢယဒၢး ဟဲအိၣ်ဒီးယၤလၢယဟံၣ်မး ဘျီဒီး ယဖိန့ၣ်ဆံးမး ဒီးယပှ့ၤဘုၣ်ဒီးထီၣ်ဖိတဒု ဘျီဒီးယမိၢ်န့ၣ် တဲဝဲဒၣ်လၢ ယတဲယကလဲၤဘုၣ်လီၤထီၣ်ဒီး ယမိၢ်န့ၣ် တဲဝဲကလဲၤလီၤဘုၣ်စၢၤယၤ ကလဲၤလီၤဆၢန့ၢ်ယၤထီၣ်ဆၣ်လဲၤလီၤဘျီ ယလဲၤဆၢထၢၣ်လၢယမိၢ်ကပၤဒီးယဖိသ့ၣ်တဖၣ် ယဖိလွံၢ်ဂၤန့ၣ်လီၤဒီး ယမိၢ်န့ၣ် အဝဲဘုၣ်လီၤထီၣ်ဖိဒီး အဝဲဃုလဲၤယထီၣ်ဖိန့ၣ် ခိၣ်အဝဲတဲန့ၢ်ယထီၣ်တဒုဒီး အီၣ်အီၣ်ဖံတဲအီၣ်လီၤ. ယနံၤတထံၣ်န့ၣ်လီၤန့ၣ် ယအိၣ်တသ့ဘၣ်ဒီး ယတဲဘၣ်ယသကိးဖိလၢ ယဟံၣ်ကပၤန့ၣ် အဝဲဟဲနံၤစၢၤယၤက့ ယမ့ၢ်ဆိကမိၣ်ခဲခီဖျိလၢယတပာ်လုၢ်ပာ်ကဲယမိၢ် ယမိၢ်တၢ်ကတိၤကမၣ်သ့ၣ်တဖၣ်ဒီး ခဲအံၤယတၢ်အါန့ၢ်က့ၤယမိၢ်န့ၣ် ယမိၢ်န့ၣ်လၢညါန့ၣ် အဝဲတဲတၢ်မ့ၢ်ကမၣ်ဘၣ်ဆၣ်န့ၣ် အသးပှၢ်တိၢ်န့ၢ်ယၤတစဲးန့ၣ်မး. ယမ့ၢ်ဆိကမိၣ်ခဲ ယညါဘီန့ၢ်အီၤတစဲးန့ၣ် နာ်က့ တၢ်ကမၣ်အါန့ၢ်ယမိၢ်ဖိန့ၣ် ဒီးယဃ့ဝံသးစူၤဆိဒီပုၢ်ဒီဝဲၢ်လၢ အဝဲ ယတၢ်စံးတၢ်ကတိၤသ့ၣ်တဖၣ်အံၤ ယဘၣ်ဒ်သိးလၢနွံဖးဖီတၢ်ဘါဟါဒ်န့ၣ် ယန့ၢ်ဘၣ်တၢ်ဆၢကတီၢ်ဒ်န့ၣ် လွံၢ်ဘျီလံ, ဘၣ်ဆၣ် လွံၢ်ဘျီဃုာ်ဒီးတဘျီညါ ဘၣ်ဆၣ်သနာ်က့န့ၣ် ယက့ၤဆိကမိၣ်န့ၣ် ယသးတမံထွဲက့ၤ ယတၢ်တဲသ့ၣ်တဖၣ်ခံဘၣ်လၢ ယဟဲဝဲလၢမဟါပူၤကွံာ်တဘျီန့ၣ် ဖဲပူၤကွံာ်တဟံးဘၣ်ဒီးန့ၣ် ယဆၢတၢ်ဘါ ယအိၣ်လၢဟံၣ်န့ၣ် ယမၤလိသးနီၢ်ရၤဃးဒီးနီၢ်ဃးနၤ, ယဲဒၣ်ဖဲဘျီ ယက့ၤကိးတဂၤဃီလီၤ ယမၤတဘၣ် ယက့ၤတုၤ ယက့ၤသ့ၣ်နီၣ်ထီၣ်က့ၤမး အဃိန့ၣ် ယခဲအံၤယဃ့ဝံသးစူၤဆိဘၣ်ဒီပုၢ်ဒီဝဲၢ်လီၤ. ဒီးတၢ်ဂ့ၢ်တၢ်ကျိၤ တၢ်ဂ့ၢ်လၢ ယဃုထၢထီၣ်ယဲလၢဟါလီၤ တဟါညါအံၤန့ၣ်မ့ၢ်ဒၣ် ကဲထီၣ်ပှၤတၢ်ဘၢၣ်စၢၤလၢအဂ့ၤ, ကဲထီၣ်ပှၤတၢ်ဘၢၣ်စၢၤလၢအဂ့ၤ. တၢ်လၢပကကဲထီၣ်ပှၤတၢ်ဘၢၣ်စၢၤလၢအဂ့ၤန့ၣ် အစှၤကတၢၢ်န့ၣ် ပှၤကဘၣ်အိၣ်ဝဲဒၣ်သၢဖု, မ့တမ့ၢ်သၢဂၤ, ဒီးလၢပှၤခံဖု မ့တမ့ၢ်ပှၤခံဂၤ အဘၢၣ်စၢၤန့ၣ် ပှၤကဘၣ်အိၣ်ဝဲဒၣ်တဖုဂၤ, ဒီးပှၤလၢအအိၣ်ဝဲဒၣ်တၢ်ဘၢၣ်စၢၤတဖုတဂၤန့ၣ် အဝဲဒၣ်မ့ၢ်ဝဲဒၣ်ပှၤလၢအရ့ဒိၣ်ကတၢၢ်န့ၣ်လီၤ. ဒီးပမ့ၢ်ကွၢ်လၢ ကစၢ်ယွၤဒီးပှၤဂီၢ်မုၢ်အဘၢၣ်စၢၤန့ၣ် ပမ့ၢ်ပှၤလၢအရ့ဒိၣ်စ့ၢ်ကီးလီၤ, အရ့ဒိၣ်ကတၢၢ်လီၤ. ကဲဝဲဒၣ်ခီဖျိလၢပဒိးကိးလီၤသးလၢပမ့ၢ်ပှၤခရံာ်ဖိ ဒီးလၢပတၢ်အိၣ်မူပသကဲးပဝးလၢပပာ်ဖျါထီၣ်အီၤလၢ ပတံၤဖိသကိးဖိလၢအမဲာ်ညါသ့ၣ်တဖၣ်န့ၣ် မ့ၢ်တၢ်လၢအရ့ဒိၣ်မးလၢ ပကဘၣ်ပာ်ဖျါထီၣ်လၢ ဒ်သိးကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် မ့ၢ်တၢ်ရ့ဒိၣ်မးလီၤ. ဒီးအဝဲဘၣ်ဃးဒီးကဲထီၣ် ဒ်တၢ်ဂ့ၢ်တဲပှၤလၢကဲထီၣ်ပှၤတၢ်ဘၢၣ်စၢၤလၢအဂ့ၤအသိးန့ၣ် ယအိၣ်ဒီးတၢ်နီၤဖးခံထံၣ် တၢတထံၣ်န့ၣ်မ့ၢ်ဝဲဒၣ် ကဲထီၣ်တၢ်ဘၢၣ်စၢၤလၢအဂ့ၤလၢဟံၣ်ဖိဃီဖိအဂီၢ်တက့ၢ်. ကဲထီၣ်တၢ်ဘၢၣ်စၢၤလၢအဂ့ၤလၢဟံၣ်ဖိဃီဖိအဂီၢ်တက့ၢ်. တၢ်လၢပဝဲသ့ၣ်တဖၣ်ပဒိးကိးလီၤသးလၢပမ့ၢ်ပှၤခရံာ်ဖိ ဒီးပှၤကိးစ့ၢ်ကီးပှၤလၢပှၤခရံာ်ဖိလီၤ. ဒီးခီဖျိလၢပှၤကိးပှၤလၢပှၤခရံာ်ဖိအဃိသတးဒီး ပဟံၣ်န့ၣ် ကမ့ၢ်ဝဲဒၣ်ခရံာ်ဖိအဟံၣ်ဖိဃီဖိန့ၣ်လီၤ. အဃိဒီးတၢ်လၢခရံာ်ဖိဟံၣ်ဖိဃီဖိတဒူၣ်န့ၣ် ပှၤကွၢ်ပှၤဒီးပှၤဖးပှၤန့ၣ်လီၤ. ဒီးပမ့ၢ်ကွၢ်ဖဲလံာ် 1 မိၤၡ့အဆၢဒိၣ် 27 ဒီတဆၢန့ၣ် ပမ့ၢ်ဖးဝဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢ စီၤအံၤစဲးဒီးနီၢ်ရံၤပကၤအဟံၣ်ဖိဃီဖိန့ၣ်လီၤ. ဒီးလၢပဖးဒီးလၢပမၤလိဘၣ်အီၤန့ၣ် ပထံၣ်ဘၣ်လၢ အဝဲ စီၤအံၤစဲးဒီးနီၢ်ရံၤပကၤ မိၢ်ဒီးဖိ ပၢ်ဒီးဖိ ခီဖျိလၢအဝဲသ့ၣ်တဖၣ်န့ၣ် ခီဖျိလၢအဝဲအိၣ်ဒီးတၢ်အဲၣ်တခီတၢၤ တၢ်အဲၣ်တဒ်သိးလိာ်သးဘၣ် အဝဲ လၢဟံၣ်ဖိဃီဖိန့ၣ် အဝဲအိၣ်ဒီးတၢ်လံၣ်တၢ်လီ အဃိန့ၣ် အဝဲအိၣ်ဒီးတၢ်သးကွံလၢအဂ့ၢ်အကျိၤတဘၣ်ဝဲအဃိန့ၣ်လၢ အဝဲသ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ်တၢ်သူၣ်ကံၢ်သးကါ ဒီးကဲထီၣ်က့ၤတၢ်သူၣ်ကံၢ်သးကါလၢဒီပုၢ်ဝဲၢ်ကဒဲကဒဲ ဒီးတၢ်သးဘၣ်ဒိလၢပၢ် ဒီးဖိအဂီၢ်အဃိန့ၣ် တၢ်ဝဲအံၤဒုးသ့ၣ်နီၣ်ထီၣ်က့ၤပှၤလၢ ပကဘၣ်မ့ၢ်ပှၤတၢ်ဘၢၣ်စၢၤဒ်လဲၣ်အဂ့ၢ်န့ၣ်လီၤ. ဒီးပမ့ၢ်ကွၢ်ကဒီးလၢအဝဲ နီၢ်အဘံကၤယ့လး, နီၢ်အဘံကၤယ့လးန့ၣ် ယအဲၣ်ဒိးဖးအဂ့ၢ်အကျိၤ ယအဲၣ်ဒိးမၤလိသ့န့ၢ်သးဒ်သိး ယကန့ၢ်တၢ်မၤလိလီၤ. ဘၣ်ဆၣ်န့ၣ် ယဖးဝံၤ ယတိၢ်တန့ၢ်လၢၤဘၣ်, ယဖးဝံၤသးပ့ၤနီၣ်လီၤအဃိန့ၣ် ယသ့ၣ်ညါဖဲအံၤတစဲးဖိ ပထံၣ်လၢ နီၢ်ရ့ဘကၤန့ၣ် အဝဲခီဖျိလၢ အဝဲစီၤဒၤဝံးန့ၣ် အဝဲကူၣ်အၢထီဒါ ကူၣ်ထီၣ်ဝဲဒၣ်တၢ်အၢလၢ အိၣ်ဒီးတၢ်သူၣ်ဒိၣ်သးဖျိးလၢ စီၤနၤဘလး အဖီခိၣ် အဝဲကူၣ်ဝဲဒၣ် ကကူၣ်သံဝဲစီၤနၤဘလးန့ၣ်ဒီး ဖဲန့ၣ် အဝဲပထံၣ်ဘၣ်လၢနီၢ်ရ့ဘကၤန့ၣ် အဝဲမ့ၢ်မိၢ်တဂၤလၢအိၣ်ဒီးတၢ်ကူၣ်သ့, နီၢ်အဘံကၤယ့လး နီၢ်အဘံကၤယ့လးန့ၣ် အဝဲအိၣ်ဒီးတၢ်ကူၣ်သ့ လီၤဒ်န့ၣ် အဝဲန့ၣ်အိၣ်ဒီးတၢ်ဆီၣ်လီၤသး, ဘျီအဝဲန့ၣ်အိၣ်ဒီးတၢ်ဃ့သကွံၢ်ကညး ဘျီအဝဲတီၤလီၤ လဲၤတီၤလီၤဝဲဒၣ်လၢစီၤဒၤဝံးအမဲာ်ညါန့ၣ်လီၤ. အဝဲသ့ၣ်ညါဝဲဒၣ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်လၢကဲထီၣ်သးခဲလၢာ်လံအဃိသတးဒီး အဝဲဃ့ဝံသးစူၤဝဲဒၣ်စီၤဒၤဝံး ဒီးဖဲန့ၣ် တၢ်လၢစီၤဒၤဝံးဒီးအပှၤသုးမုၢ်သံၣ်ဘိသ့ၣ်တဖၣ် တၢ်လၢအလိၣ်ဘၣ်ဝဲသ့ၣ်တဖၣ်ခဲလၢာ်န့ၣ် ပထံၣ်ဘၣ်လၢ နီၢ်အဘံကၤယ့လးန့ၣ် ဂုာ်ကျဲးစၢးဝဲအဂ့ၤကတၢၢ် ဒီးအဝဲကဲထီၣ်ဝဲဒၣ်တၢ်ဘၢၣ်စၢၤဂ့ၤကတၢၢ်လၢစီၤဒၤဝံးဒီး စီၤနၤဘလးဘၢၣ်စၢၤန့ၣ်လီၤ. ဒီးယဖးဘၣ်တၢ်တဲဖိတခါ တဲဝဲဒၣ် ပှၤပိာ်ခွါအိၣ်ဝဲတဂၤ အဝဲအိၣ်ဒီးအမါခံဂၤ, အိၣ်ဒီးအမါခံဂၤ ဒီးတၢ်တဲဖိခါဒ်ပှၤကဖးဘၣ်အါဂၤလံ ယသ့ၣ်ညါ ဒီးအိၣ်လၢလံာ်လၢပှၤဆါဝဲဖဲတၢ်ဘၣ်ယိၣ်သရိာ်ဖဲလီၤ. အဝဲအိၣ်ဒီးအမါခံဂၤ ဒီးအဝဲ အမါအဒိၣ်တဂၤန့ၣ် အသးပှၢ်, အဆံးတဂၤန့ၣ် အဝဲအသးစၢ်, ဒီးဖဲန့ၣ်ခါန့ၣ် အဝဲပိာ်ခွါတဂၤန့ၣ် အဝဲသးဟဲပှၢ်ထီၣ်စံးစံးဒီး အခိၣ်ဆူၣ်န့ၣ် ဟဲဝါထီၣ်တစဲးဖိစဲးဖိလံ. အဃိဒီးအမါသးစၢ်တဂၤန့ၣ် ဘၣ်သးအုးဝဲဒၣ်လၢအဝၤန့ၣ် အသးပှၢ်ဒီး တလဲၤဒီးအီၤလၢၤဘၣ်မး အဝဲသးစၢ်အဃိန့ၣ် အဝဲကွၢ်ဝဲဒၣ် အဝၤခိၣ်ဆူၣ်ဝါသ့ၣ်တဖၣ်န့ၣ် အဝဲထဲးကွံာ်ဝဲဒၣ်အဝၤခိၣ်ဆူၣ်ဝါန့ၣ် တစဲးတစဲး ဘျီဒီး မ့မ့ၢ်လၢအမါသးပှၢ်န့ၣ် အဝဲသးပှၢ်လံဒီး ဘၣ်သးအုးလၢအဝၤန့ၣ် အခိၣ်သၣ်ဆူၣ်သူသ့ၣ်တဖၣ်န့ၣ် သူဒံးအဝဲသးပှၢ်လံအဃိန့ၣ် အဝဲထဲးဝဲအဝၤခိၣ်သၣ်ဆူၣ်သူသ့ၣ်တဖၣ်န့ၣ် ဒီးခံဂၤန့ၣ် အဝဲထဲးဝဲအဝၤတဂၤအသူဒီးယံာ်ဒီးအဝၤန့ၣ် ခိၣ်သၣ်ဆူၣ်နီတဘိဘၣ် ခိၣ်သၣ်ဆူၣ်လဲၤကွံာ်လီၤ. အဃိန့ၣ် ကဲထီၣ်က့ၤဟံၣ်ဖိဃီလၢယဂီၢ်မး ဒ်သိးလၢ ယအဲၣ်ဒိးတဲဘၣ်ဃးဒီးယဟံၣ်ဖိဃီဖိန့ၣ် အဝဲ ကဲဝဲဒၣ်ယအဲၣ်ဒိးတဲ ယဟံၣ်ဖိဃီဖိဂ့ၤစ့လၢညါဂီၢ်န့ၣ် ကဲဝဲဒၣ်ဒ်သိးလၢယအိၣ်ဘၣ်ဝဲလၢ မဲၢ်ရီမူ ယအိၣ်လၢယကစၢ်ထံကီၢ်ခါန့ၣ်မး ယက့ၤဆိကမိၣ်က့ၤဃ့ဃ့ယၤန့ၣ် ယဟံၣ်ဖိဃီဖိ ယအိၣ်လၢညါန့ၣ် ယကလၤတၢ်ပဲငီပဲငီ ယဒူတၢ်ယဒူယဖိ တၢ်လၢယဖိကမၤဝဲဒ်သိးကလဲၤမၤသ့ထီၣ်သးလၢလဲၤထူဘီ လဲၤမၤတၢ်မနုၤမနုၤန့ၣ် ယဒူအီၤ ကလဲၤပီၣ်လိသးထံန့ၣ် ယဒူအီၤ နာ်က့အဝဲသ့ၣ်တဖၣ်ဂုာ်ကျဲးစၢးခိၣ်သူၣ်လဲၤခိၣ်သူၣ်မၤဝဲဒၣ်န့ၣ် အပီၣ်ထံသ့ယၤန့ၣ် ယပီၣ်ထံတသ့ဘၣ်ယဖိန့ၣ် ဘျီဒီး တုၤလၢယဟဲလၢဘၣ်လၢကီၢ်အမဲရကၤဖဲ ယထံၣ်ဘၣ်လၢ ပဒိၣ်ဖိထၢဖိဖဲသ့ၣ်တဖၣ်န့ၣ် အဝဲသ့ၣ်တဖၣ်ဂုာ်ကျဲးစၢးတၢ်အဂ့ၤကတၢၢ်လၢအဖိအလံၤဂီၢ် ဒီးယထံၣ်ဘၣ်သရၣ်ဒိၣ် သရၣ်စိ ပသရၣ်မုၣ်သ့ၣ်တဖၣ်အံၤန့ၣ် သရၣ်မုၣ်လါသ့ၣ်တဖၣ် အဝဲကတိၤတၢ်ဒီးအဖိန့ၣ် သရၣ်မုၣ်လါန့ၣ် ကတိၤတၢ်ဒီးအဖိန့ၣ် မၤဝဲလီၤအဲၣ်လီၤကွံဘၣ်ယၤလီၤ ယသးန့ၣ်ဟဲက့ၤဆီတလဲသးဖးဒိၣ် ပထံၣ်ဘၣ်လၢ ဘျီဒ်န့ၣ် ဒီးဒူၣ်ဖိထၢဖိခဲလၢာ်န့ၣ် အဝဲသ့ၣ်တဖၣ်အဲၣ်ဖိအဲၣ်လံၤ ဘျီဒီး ယမ့ၢ်အိၣ်ဘျီန့ၣ် ယက့ၤဒ်သိးယၤနာ်က့ ယသးက့ၤဆီတလဲလီၤဒီး ခဲကဲန့ၣ် ယအဲၣ်ထီၣ်ယဖိဖးဒိၣ်ညါ မ့ၢ်တတဲတၢ်ကတိၤလၢယဟံၣ်ဖိဃီဖိန့ၣ် ဘျီဒီး ယတဲန့ၣ်အိၣ်တနံၤ ယတဲန့ၣ်ယဖိမုၣ် ယတဲယဖိမုၣ်ဧၢ ယသးကညီၤဘၣ်သုဒိၣ်မးမး ယတဲသုအိၣ်လၢပအိၣ်ဘၣ်လၢပမဲၢ်ရီမူခါန့ၣ် ပအိၣ်လၢန့ၣ်ခါန့ၣ် သုဖိသၣ်န့ၣ် ပတဒုးအီၣ် ယတဒုးအီၣ်သုတၢ်လၢအဝံၣ်ဘဲ ယတမၤန့ၢ်သုအဂ့ၤကတၢၢ်ဘၣ်မး ယတဲ အဃိန့ၣ် အဝဲတဲ အဝဲတဘၣ်ဒ့ၣ်ဘၣ်ကမၣ်ယၤဘၣ် အဝဲတဲဒၣ် ပအီၣ်ဘၣ်ကန့ၣ် ကိညါနီၢ်ဟီမး တဲဒၣ် ပတဘီၣ်ဘၣ် ပတၢ်သွံၣ်ဆၢဆံၣ်ဆၢတအိၣ်ဘၣ် အဝဲတဲန့ၣ်ယၤ အဃိဒီးလၢဟံၣ်ဖိဃီဖိ ပကဘၣ်ကဲထီၣ်တၢ်ပၢၢ်ဆၢက့ၤလၢဟံၣ်ဖိဃီဖိအဂီၢ်န့ၣ် ယလၢယဂီၢ်န့ၣ်မး မ့ၢ်တၢ်လၢအရ့ဒိၣ်ဒိၣ်မးလၢ ပကဘၣ်ကွၢ်လိပှၤသ့ၣ်တဖၣ်လၢ အကဲထီၣ်ဟံၣ်ဖိဃီဖိဒီး ပသ့ၣ်ညါလၢ တၢ်အိၣ်ဖှိၣ်ဒူၣ်ဖိထၢဖိဖဲအံၤန့ၣ်ခဲလၢာ်န့ၣ် ယသ့ၣ်ညါလၢ အဝဲသ့ၣ်တဖၣ်န့ၣ် ကဲထီၣ်ဝဲဒၣ် တၢ်ဘၢၣ်စၢၤလၢဟံၣ်ဖိဃီဖိလၢအဂ့ၤကတၢၢ်လၢအကဲထီၣ်ဝဲတၢ်ကွၢ်လိန့ၣ်လီၤ. ဒီးအဝဲ တၢ်မၤလိခံ တၢ်မိၢ်ဂ့ၢ်ခံထံၣ်တထံၣ်န့ၣ် ယဖးလီၤဝဲဒၣ် ကဲထီၣ်တၢ်ဘၢၣ်စၢၤဂ့ၤလၢနတံၤသကိးအဂီၢ်တက့ၢ်. ကဲထီၣ်တၢ်ဘၢၣ်စၢၤလၢအဂ့ၤလၢနတံၤသကိးအဂီၢ်တက့ၢ်. ဖဲလၢပတဲပှၤဒီတံၤဒီသကိးအဂ့ၢ်န့ၣ် ပကသ့ၣ်နီၣ်ဘၣ်လၢ ပဖးဘၣ်လၢလံာ်စီဆှံမး ပထံၣ်ဘၣ်လၢ အမ့ၢ်ဝဲဒၣ် အဝဲစီၤဒၤဝံးဒီးစီၤယိၤနၤသၣ် ပထံၣ်ဘၣ်လၢအမ့ၢ်စီၤဒၤဝံးဒီးစီၤယိၤနၤသၣ်န့ၣ် ပဖးဘၣ်လံာ်စီဆှံန့ၣ် အဝဲမ့ၢ်ပှၤလၢအရ့လိာ်အသးဘူးဘူးတံၢ်တံၢ် ဒီးအဝဲအဲၣ်လိာ်အသးဒိၣ်မးန့ၣ်လီၤ. ဒီးပမ့ၢ်ကွၢ်ဖဲလံာ် 1 ၡမူၤအ့လး အဆၢဒိၣ် 18 အဆၢဖိ 1 န့ၣ် စံးဝဲဒၣ်, ဒီးတုၤအကတိၤတၢ်ဒီးစီၤစီလူးဝံၤဒီး တၢ်မၤအသးလၢစီၤယိၤနၤသၣ်အသးစဲဘူးဒီးစီၤဒၤဝံးအသး, ဒီးစီၤယိၤနၤသၣ်အဲၣ်အီၤဒ်အသးဒၣ်ဝဲအသိးန့ၣ်လီၤ. ဒီးပမ့ၢ်ကွၢ်ကဒီးဖဲ လံာ် 1 ၡမူၤအ့လး အဆၢဒိၣ် 20 န့ၣ် ပကထံၣ်ဘၣ်လၢ စီၤစီလူးအနီၢ်ကစၢ်ဒၣ်ဝဲန့ၣ် အဝဲ ကူၣ်ထီၣ်ဝဲတၢ်အၢတၢ်သီ, ကူၣ်ထီၣ်လၢကမၤသံဝဲဒၣ်စီၤဒၤဝံးန့ၣ်လီၤ. ဒီးဖဲန့ၣ်ပထံၣ်ဘၣ်လၢ ပှၤလၢအကဲထီၣ်တၢ်ပၢၢ်ဆၢလၢအဂ့ၤန့ၣ်မ့ၢ်ဝဲဒၣ်စီၤယိၤနၤသၣ်လီၤ. ဒီးစီၤယိၤနၤသၣ်န့ၣ် ခီဖျိလၢအဝဲကဲထီၣ်ဝဲတၢ်ပၢၢ်ဆၢအဂ့ၤလၢ အဝဲသ့ၣ်တဖၣ်အဂီၢ်လၢစီၤဒၤဝံးဒီးအပၢ်စီၤစီလူးသ့ၣ်တဖၣ်အဂီၢ်အဃိဒီး အပၢ်စီၤစီလူးန့ၣ် ကိးအီၤလၢပှၤကူၣ်ထီၣ်တၢ်ဖိန့ၣ်လီၤ. ဒီးပမ့ၢ်ကွၢ်က့ၤလၢ ပကွၢ်ကဒါကဒီးလၢစီၤဒၤနံးယ့လးန့ၣ်, စီၤဒၤနံးယ့လးန့ၣ် အဝဲတမ့ၢ်ပှၤလၢအဂံၢ်ဆူၣ်ဘါဆူၣ်ဘၣ်. ဘၣ်ဆၣ်သနာ်က့န့ၣ် မ့ၢ်ဝဲပှၤတဂၤလၢအအဲၣ်ကစၢ်ယွၤ, ဒီးကစၢ်ယွၤအဲၣ်အီၤ, ဒီးအဝဲဒၣ်လၢ အဝဲဒၣ်ဒီးခ့ယုၢ်န့ၣ် အဝဲ ကဲထီၣ်က့ၤဝဲဒၣ်ဒီတံၤဒီသကိး, အဝဲဒီးခ့ယုၢ်န့ၣ် ကဲထီၣ်က့ၤဒီတံၤဒီသကိး, ခီဖျိလၢယတၢ်ထံၣ်ဒီး ခီဖျိလၢကစၢ်ယွၤကဲထီၣ်တၢ်ပၢၢ်ဆၢလၢအဝဲသ့ၣ်တဖၣ် ကစၢ်ယွၤနဲၣ်လိပှၤကျဲလၢ ပကကဲထီၣ်တၢ်ပၢၢ်ဆၢလၢအဂ့ၤအဃိန့ၣ်လီၤ. ဒီးပထံၣ်ဘၣ်ကဒီးလၢ ဒီးပမ့ၢ်ကွၢ်ကဒီးလၢပှၤအံၣ်စရ့လးဖိန့ၣ်, ပှၤအံၣ်စရ့လးဖိန့ၣ် အဝဲသ့ၣ်တဖၣ်န့ၣ် လဲၤခီဖျိဝဲဒၣ် တၢ်ကီတၢ်ခဲအနံၣ် 40 အတီၢ်ပူၤန့ၣ်, အဝဲနံၣ် 40 တီၢ်ပူၤန့ၣ် အဝဲဒၣ် ပာ်ဒ့ၣ်ပာ်ကမၣ်ဝဲဒၣ်စီၤမိၤၡ့ဒီးကစၢ်ယွၤ, ပာ်ဒ့ၣ်ပာ်ကမၣ်ဒၣ်စီၤမိၤၡ့ဒီးကစၢ်ယွၤန့ၣ်လီၤ. ဒီးပမ့ၢ်ကွၢ်ဖဲ 2 မိၤၡ့ အဆၢဒိၣ် 14 အဆၢဖိ 13 တုၤလၢ 14 န့ၣ်, ဒီးစီၤမိၤၡ့စံးဘၣ်ပှၤဂီၢ်မုၢ်န့ၣ်ပျံၤတဂ့ၤ, အိၣ်ဂၢၢ်ဆိးကျၢၤဒီးထံၣ်ဘၣ်ယွၤအတၢ်အုၣ်က့ၤခီၣ်က့ၤလၢအကမၤန့ၢ်သုလၢမုၢ်မဆါတနံၤအံၤတက့ၢ်. အဂ့ၢ်ဒ်အံၤ, ပှၤအဲၤကူပတူးဖိလၢသုထံၣ်ဘၣ်လၢမုၢ်မဆါတနံၤအံၤ sorry သုတထံၣ်ဘၣ်ကဒီးလၢၤဘၣ်အီၤဘၣ်. ယွၤကဒုးတၢ်လၢသုဂီၢ်, ဒီးသုကအိၣ်ပှီၢ်ကလာ်လီၤ. ဒီးပကထံၣ်ဘၣ်လၢစီၤမိၤၡ့လၢအတၢ်ဘၣ်ကွၢ်ဆၢၣ်မဲာ်အပူၤန့ၣ် အဝဲကိးထီၣ်ဝဲကစၢ်ယွၤ, ဒီးပမ့ၢ်အိၣ်ဘၣ်လၢအလီၢ်န့ၣ် အဝဲန့ၣ် ဘၣ်တၢ်ကတိၤကဒ့ၣ်အီၤ ဒီးဘၣ်တၢ်ပာ်ဒ့ၣ်ပာ်ကမၣ်အီၤအါမး လၢတၢ်ကိးမံၤဒဲးအပူၤလီၤ. ဒီးအဝဲအသူၣ်အသးကလီၤဘှံးလီၤတီၤဖးဒိၣ်လီၤ. ဘၣ်ဆၣ်ဒီးစီၤမိၤၡ့န့ၣ် မ့ၢ်ပှၤလၢအကိးထီၣ်ကစၢ်ယွၤ, ဒီးကစၢ်ယွၤမၤစၢၤအီၤန့ၣ်လီၤ. ဒီးပမ့ၢ်ကွၢ်ကဒီးဖဲ 2 မိၤၡ့ အဆၢဒိၣ် 14 အဆၢဖိ 15, 16 န့ၣ်, ဒီးယွၤစံးဘၣ်စီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤအံၣ်စရ့လးဖိဒ်သိးအကလဲၤတၢ်ဆူညါတက့ၢ်. ဒီးအဆၢဖိ 16 န့ၣ်, ဒီးနဲဒၣ်အံၤ ယိးထီၣ်နနီၣ်ထိးဘိ ဒီးယိးထီၣ်နစုလၢပီၣ်လဲၣ်အဖီခိၣ်, ဒီးမၤသဲဖးအီၤတက့ၢ်. ဒီးပှၤအံၣ်စရ့လးဖိကလဲၤလၢခိလၢပီၣ်လဲၣ်အသးကံၢ်ပူၤန့ၣ်လီၤ. ဒီးပထံၣ်ဘၣ်လၢစီၤမိၤၡ့န့ၣ် လၢပှၤဂီၢ်မုၢ်အဂီၢ်န့ၣ် အဝဲ ကဲဝဲဒၣ်လၢ ဒ်သိးပှၤဂီၢ်မုၢ်သ့ၣ်တဖၣ်ကပူၤဖျဲးထီၣ်ကွံာ်လၢ ဒုၣ်ဒါသ့ၣ်တဖၣ်အစုပူၤ, ဒီးပှၤဂီၢ်မုၢ်သ့ၣ်တဖၣ်န့ၣ် ကအိၣ်ဘၣ်က့ၤဝဲ မုၢ်ခုၣ်ကလဲၤတၢ်လၢ အမုၢ်ခုၣ်အီၤန့ၣ် အဝဲဒၣ်စီၤမိၤၡ့န့ၣ် အဝဲဃ့တၢ်လၢကစၢ်ယွၤ, ဒီးအဝဲကဲထီၣ်ဝဲဒၣ်တၢ်ပၢၢ်ဆၢအဂ့ၤကတၢၢ်လၢ ပှၤဂီၢ်မုၢ် ဒီးကစၢ်ယွၤအဘၢၣ်စၢၤန့ၣ် စီၤမိၤၡ့န့ၣ် အဂုာ်ကျဲးစၢးတၢ်ဂ့ၤကတၢၢ်န့ၣ်လီၤ. အဃိသတးဒီး မုၢ်တဟါညါအံၤဒ်သိးဒီး ပတၢ်ဂ့ၢ်မိၢ်ပှၢ်စံးဘၣ်ပှၤလၢ ကဲထီၣ်ပှၤတၢ်ပၢၢ်ဆၢလၢအဂ့ၤ, ဒီးတၢ်နီၤဖးတၢန့ၣ် ကဲထီၣ်တၢ်ပၢၢ်ဆၢလၢဟံၣ်ဖိဃီဖိအဂီၢ်တက့ၢ်. ဒီးခံန့ၣ် ကဲထီၣ်တၢ်ပၢၢ်ဆၢအဂ့ၤလၢနတံၤသကိးအဂီၢ်တက့ၢ်. ဒီးပသ့ၣ်ညါဘၣ်လၢ ပတၢ်အိၣ်ဖှိၣ်ဒူၣ်ဖိထၢဖိဖဲအံၤန့ၣ် အဝဲသ့ၣ်တဖၣ်န့ၣ် သုသ့ၣ်တဖၣ်ကဲထီၣ်တၢ်ပၢၢ်ဆၢအဂ့ၤကတၢၢ်လံလၢ ပကြၢးကွၢ်လိအီၤလံဒီး ထါဆူမဲာ်ညါန့ၣ် သုကကဲထီၣ်ပှၤတၢ်ပၢၢ်ဆၢလၢအဂ့ၤကတၢၢ်ဒိၣ်န့ၢ်အါန့ၢ်ဒ်အံၤန့ၣ် မ့ၢ်ဝဲဒၣ် ယတၢ်ဆၢ တၢ်ဆၢဂ့ၤဘၣ်သုန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်အကလုၢ်ကထါ ဒီးကဆိၣ်ဂ့ၤဘၣ်ပဝဲကိးဂၤဒဲးနီၢ်ဂၤဒဲးတက့ၢ်. တၢ်ဘျုး.